ယလဲၤ, ပုၢ်ဒ့ ယဟံၣ်ဒုးကွၢ်ဘီက့တ့ၢ်နီၤ, လၢယိၤပကိးဒ်လဲၣ်, တၢ်မနုၤကစၢၢ်ခိၣ်န့ၣ် တၢ်ချံယၤ, တၢ်ချံမး ပှၤကနီၤလၢ တနံၤခံပီၢ်နီၤ, တနံၤခံပီၢ်မ့ၢ်ဧါ. လၢယိၤန့ၣ်မး, အမ့ၢ်လၢပယီၤန့ၣ် ကိသံ, လၢဖျၢၣ်န့ၣ်သံးသါ, တၢ်တခါအံၤယိၤကိးဝဲဖၣ်ဃုဆၣ်အံၤနီၤ, ခိးကွၢ်ဘၣ်တကိးနီၤ ပုၢ်ဖိဝဲၢ်ဖိနီၤ, ကွၢ်ကစၢ်စုလၢန့ၣ်အီၣ်ဘူးဒံးနီၤ, စၢ်ကွၢ်ဒံးနီၤ ပုၢ်ဖိဝဲၢ်ဖိနီၤ, ပှၤထံၣ်ဆၣ်နီၤ ပုၢ်ဖိဝဲၢ်ဖိ, အံၤနီၤ ပုၢ်ဖိဝဲၢ်ဖိနီၤ ကအီၣ်မ့ၢ်လီၤနီၤ, ဝံၤဖိလၢဒီး สวัสดีครับ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ, ပုၢ်ဖိဝဲၢ်ဖိ မုၢ်ဂၤဖါတံၢ်ကိးဂၤဒဲးနီၤ, တနံၤညါအံၤ ထံၣ်ထီၣ်ဘၣ်လံနီၤ, ထံၣ်ဝဲလၢအဝဲကၠီပိၢ်နီၤ, ကၠီပိၢ် နီၤ နကျါနီၤ, လၢခံယခီလၢမံနီၤ, ယခီလၢမံလၢကၠီပိၢ် channel နီၤ, တနံၤညါအံၤ ဝဲ ခူၣ်ဘီကံၢ်မ့ၢ် ချီၣ်ဘီကံၢ်ဝံၤလံနီၤ, အီတီၢ်န့ၣ် ဘၣ်ယီၤဘီကံၢ်ဘိနီၤ, ယဟဲမၤလဲၣ် အဝဲယပုၢ်ဒ့ခံဂၤနီၤ, ဘၣ်ယလူဖံ တၢ်တနံၤညါယလူဖံ ကၠီၤစိတချုးဘၣ်နီၤ, ဟဲလဲၣ်ပုၢ်ဒ့ခံဂၤ, ယပုၢ်ဒ့ ဆ့မဲး, ဆ့မဲး, မၤတၢ်မၤ မၤတၢ်ဒီး, ပှၤစနး မုၢ်မး, မုၢ်မးနီၤ, ဖဲမၤခု မုၢ်ဖီဒုးပှၤလၢပှၤ တၢ်ကိးဘၣ် တၢ်ကိးဘၣ်, လၢ ထီၣ်ဂီၤမး ပတၢ်စုမ့ၢ်ကဲ ဘၣ်ဆၣ်ယဲ, ပှၤဖဲမၤမုၢ်မး ဘၣ်အံၣ်စဲး, မၤဘၣ်ဘၣ်ဖိလၢဒုး, လၢ တၢ်မၤခါအံၤကဲန့ၣ် ကဲဝဲ ကတၢၢ်တၢ်မၤလီၤ, လၢ န့ၢ်စုတဘၣ်ဘၣ်န့ၣ်ပှၤ တၢ်ကိၢ်ကါန့ၣ်ပှၤ လီၤဝဲယဲ, လၢအဝဲ ပှၤတၢ်မၤတအိၣ်ဘၣ်ယဲ ပှၤဝဲန့ၣ် က့ၤဟံၣ်န့ၣ်ပှၤ, မူဒုးဘၣ်တပဲာ်ဘၣ် ဝဲလၢ မၤဘၣ်ဘၣ် ပုၢ်ဖိဝဲၢ်ဖိ တၢ်တနံၤတၢ်တကိၢ်ဘၣ်နီၤ, တၢ်တကိၢ်ဘၣ် တၢ်အုၣ်တၢ်ခံးနီၤ, အံၤလဲၣ်, ပုၢ်ဒ့ ယဟံၣ်ဒုးကွၢ်ဘီကံၢ်တ့ၢ်နီၤ, နဒ့ တၢ်ခါမနုၤဒ်လဲၣ်, လဲၤဖးဒိၣ်မးနီၤ, ဝဲ မ့ၢ်ကိးလၢပှၤကညီကိးဝဲ ဘီကံၢ်တ့ၢ်န့ၣ် ကိးဝဲ ဘၣ်ဖျီလီၤလၢ လၢယိၤပကိးဒ်လဲၣ်, ကိးမၢ်, မၢ်စပလၣ်, ဘီကံၢ်တ့ၢ်နီၤ, အံၤဘီကံၢ်တ့ၢ်လၢ တၢ်တခါအံၤ ယဖိခွါ ဟဲလူကွဲနီၤ, ဟဲလူကွဲ, ထုးထီၣ်, ဝဲထုးထီၣ် ထုးထီၣ်ဒီး အတ့ၢ် အတ့ၢ်ဖျါလၢဘျၢလိၣ်အံၤ, အတ့ၢ်ဒိၣ်အိၣ်နီၤ တ့ၢ်ဆံးအိၣ်နီၤ. ဟဲမၤစၢၤ လူဖံ တဘိနီၤ တဘိတၢ်မၤ လၢဒီခီၣ်ထံး, အဝဲ အဖီမၤဝဲ အဖိန့ၣ် အမါန့ၣ် အဘၣ်ကွၢ်ဖိ, ယဝဲဖီမၤယဲ, ယမၤစၢၤ မုၢ်ဖါတံၢ်တၢ် ဖိလံၤတၢ်လံၤတၢ် ကိးဂၤဒဲး, တုၤမ့ၢ်သးန့ၣ်လၢ မၤစၢၤန့ၣ် ဟဲကိးဂၤသ့ဂ့ၤ, တၢ်မၤန့ၣ် ဖဲလဲၣ်ဒါ နဖိသၣ်ခွါမ့ၢ်ဧါ, ဖိသၣ်ခွါစ့စ့လီၤဧါ, မၤအိၣ်ဘၣ်, မၤတအိၣ်ဘၣ်နီၤ မၤအိၣ်လၢဟံၣ်န့ၣ်, မၤအိၣ်ဘၣ်ဒီး, ဖိသၣ်ခွါစ့အိၣ်ဘၣ်ညီဒီလဲလဲဝဲဒုး မၤဘၣ်ဘၣ်ဖိလံၤတၢ်ယ ပမုၢ်အၢဘၣ်ယဲ ပှၤဘၣ်အိၣ်တဂၤ, ပမုၢ်မ့ၢ်အဲၣ်ဘၣ်န့ၣ် ပှၤကူၣ်ဟံၣ်လီၤက့ၤ, မ့ၢ်လၢဒီး တပီၢ်ခံပီၢ် ဖီမၤတတးဖိမ့ၢ်ကဘၣ်ယဲယဲ, ဝဲဘၣ်တဲဝဲယဲ, မ့ၢ်ဖီမၤမ့ၢ်ဧါ, မ့ၢ်မၤက့ၤ ပၣ်စုမၤဆံးကၤခါဝဲ, မၤဘၣ်ဘၣ်, နလဲၤမၤတၢ်မၤလၢကစၢၢ်ခိၣ်, နနံၣ်က့စါလဲၣ်, နွံပီၢ်နီၤ, နွံပီၢ်နီၤ, နမၤတၢ်မၤန့ၣ် ပဟံၣ်ဒုး က့န့ၣ် တနံၤစါလဲၣ်, တနံၤခံပီၢ်နီၤ, တၢ်မၤမၤလၢကလဲၣ် အဃၢယၤအနၤယၤ, ပှၤနၤယၤလၢမ့ၢ်ပှၤလၢမၤမုာ်လၢ ပှၤတၢ်ကိၢ်ကါအံၤ ပှၤမုာ်ပှၤအိၣ်ဘၣ်ဝူတံၢ်တံၢ်ယဲ, ဘၣ်ဃၢထံ ဘၣ်ဃၢထံဘၣ်ယဲပှၤ, မၤဘၣ်ဘၣ် ဖိလံၤ ယလဲၤမၤတၢ်မနုၤကစၢၢ်ခိၣ်န့ၣ် တၢ်ချံယၤ, တၢ်ချံမး ပှၤကနီၤလၢ ပှၤဘၣ်ဝဲယမံဘၣ်ဖိန့ၣ် ပှၤညါဆံးဘၣ်ယၤမးမးပှၤ, ပှၤညီမံန့ၣ်, ပှၤဖိတၢ်အုၣ်ညါလီၤ ဝဲဆံးယၤဝဲမံဘၣ် ဝဲမံယၤဝဲဆံးဘၣ်ယၤ, ယဖုဖိဝဲၢ်ဖိနီၤ ပုၢ်ဒ့တဂၤအံၤ လဲၤမၤတၢ်မၤလၢကစၢၢ်ကျါနီၤ, လၢကစၢၢ်ဖးထီညါ, ဝဲမၤတၢ်မၤန့ၣ် န့ၢ်အီၣ်က့န့ၣ် တနံၤခံပီၢ်နီၤ တနံၤခံပီၢ်မ့ၢ်ဧါ, ပှၤဘၣ်မၤတၢ်မၤဒ်သိး ဘၣ်လၢဘီဘူးခ့နီၤ, ဘီဘူးခ့န့ၣ်အံၤ ဘၣ်ထီၣ်ကစၢၢ်ယဲနီၤ, ဘီဘူးခ့အံၤ နဘၣ်တီဘူးခ့ယဲနီၤ, ဘၣ်တီတၢ်လူၢ်ခိၣ်ယဲလီၤ, ဘၣ်တီတၢ်လူၢ်ခိၣ်လီၤ ဘီဘူးခ့ဘၣ်ဆူလၢတၢ်ပူၤ, ဘၣ်ဆူလၢတၢ်ပူၤ, ဘၣ်အဲၣ်ဝဲအဘ့ၣ်ဘၣ်, ဘၣ်အဲၣ်ဘ့ၣ်ဘၣ်နီၤ, ဆူလၢတၢ်ပူၤန့ၣ်လီၤ, ဘၣ်ဃ့ဃ့ဝဲဒီးယီၤလီၤလၢတၢ်လူၢ်ခိၣ်, နထီၣ်ကစၢၢ်န့ၣ်နီၤ, ပှၤဖီဖီဖီဒီးအီၣ်န့ၣ်မတၤဒ်လဲၣ်, ကဲဝဲလၢခံတၢ်လဲၣ်လီၤ လၢခံတၢ်လဲၣ် ညါဃ့တၢ်တူၢ်, မ့ၢ်, အံၤနီၤ ဖုဖိဝဲၢ်ဖိနီၤ, ပှၤကညီလၢယိၤကီၢ်ခီနီၤ ဘၣ်မၤဒ်အံၤနီၤ မၤအိၣ်ဖံးအီၣ်ဒ်အံၤနီၤ, ယတၢ်တခါဘီခံတခါ ယကစၢ်သးနီၤ ယကစၢ်သးန့ၣ် ယတၢ်လီၢ်တလဲၣ်မးနီၤ, ဘၣ်အိၣ်လၢလွံၢ်တၢ် တဲတဘၣ်မးလွံၢ်တၢ်, အမ့ၢ်လၢယိၤ လၢယိၤန့ၣ် စံငါနီၤ စံငါ မ့ၢ်စံငါန့ၣ် နုၢ်လၢ်နီၤ ပမၤနုၢ်လၢ်နီၤ, ယတၢ်လီၢ်တခါအံၤ အဝဲ ယပာ်ခီလီၤလီၤဒ်အံၤ တမၤတဘၣ်ဘၣ်နီၤ ပာ်ခီလီၤလီၤလၢလီၤကီယံၤနီၤ, ယသူၣ်လီၤဘီခံတစဲးနီၤ ပုၢ်ဖိဝဲၢ်ဖိ သူၣ်လီၤဘီခံတစဲး, သူၣ်လီၤဘီခံတစဲးန့ၣ် တၢ်တနံၣ်န့ၣ် ဘီခံန့ၣ် အပှ့ၤတအိၣ်ဘၣ်နီၤ, တကံလိစါလဲၣ်, ဘီခံ တကံလိ တဘးဘျဲၣ်နီၤ တဘးဘျဲၣ်နီၤ တဘးနွံစဲးနီၤ တဘးနွံစဲး, မ့ၢ်လၢဘီခံန့ၣ် ဘီခံန့ၣ် ကလိခံဘး 12 ဘး, ဘီခံန့ၣ် ကလိခံဘး, ဘီခံ 12 ဘး, အံၤနီၤ ပုၢ်ဖိဝဲၢ်ဖိနီၤ, အံၤနီၤ ကတီၤလၢအဝဲဘီခံထူၣ်လီၤ, သီဝံၤ ကလဲၤပာ်တၢ်ကပၤနီၤ, နပာ်အံၤ နပာ်မံနီၤလၢတၢ်ကူၣ်ကျါယန့ၣ် အဃ့ထၣ်နီၤ, နဘၣ်ဘီဆံထၢၣ်နီၤ, ပုၢ်ဖိဝဲၢ်ဖိလၢမၤကဲလဲၣ် အခိးကွၢ်ထံၣ်နီၤ ပုၢ်ဖိဝဲၢ်ဖိနီၤ, ကဖးမၤနီၤ ပုၢ်ဖိဝဲၢ်ဖိနီၤ, မ့ၢ်န့ၣ် ကလီကဆဲယဲ ပှၤယပုၢ်ဒ့ဂၤ အဂံၢ်ဆိၣ်မးနီၤ, အဂံၢ်ဆိၣ်မး ပုၢ်ဒ့ဂၤ. မၤဘၣ်လၢလီၤပူၤလီၤလံ. ဘၣ်ဘၣ်ဒ်ဧၢ, ဘၣ်ဖးမ့ၢ်လိာ်ကဲ, ဘၣ်က့ၣ်ကူက့ၣ်ကူန့ၣ် မၤဘၣ်ဘၣ်, ကတၢၢ်မၤလီၤ, တနံၤညါအံၤ ကဲလၢဖံ တဖိ, မ့ၢ်ကဲလၢဖီတၢ်မၤန့ၣ် မၤယၤလၢ လၢခုးနီၤခါ လၢခုးနီၤကဲ, ဒဲဒဲနီၤ, ဖီတၢ်မၤဒဲခုးန့ၣ်, အဲၣ်သ့, တမ့ၢ်အဲၣ်သ့မး ဖီတၢ်မၤခုးမး. ခိၣ်လၢပာ်လၢ, ခိၣ်လၢပာ်ယၤ. ပှၤပုၢ်ဖိဝဲၢ်ဖိနီၤ, ယွၤဘီက့ဒီး တၢ်တကိၢ်ဝဲလီၤဘှံးယနီၤ ပုၢ်ဖိဝဲၢ်ဖိ, ပှၤလၢကဘၢထီၣ်ယဲပှၤ, ကဘၢထီၣ်ယဲဒၣ်, လီၤဘှံးယဲဒၣ်, လီၤဘှံးဝဲယၤ ကဘၢထီၣ်လၢကဲ, လၢမၤတၢ်, ဘူးကလဲၤလံ ပုၢ်ဖိဝဲၢ်ဖိ ပှၤအိၣ်ဒၣ်တ့ၢ်ခံကဲဝဲလဲၤလီၤ, မုၢ်ဘၣ်လီၤန့ၣ်လဲၤလီၤ, ကိးဝဲလၢ ဝါ ပုၢ်ဖိဝဲၢ်ဖိနီၤ, တၢ်မၤခါအံၤနကွၢ်ကၢ်အံၤနီၤ, လီၤဘှံးယဲနီၤ ပုၢ်ဖိဝဲၢ်ဖိ, အကစၢ်တၢ်မၤယဖဲ မၤအီၣ်ဘှံး မၤအီၣ်ဘှံးနီၤ, ကွၢ်ယဲနီၤ, ယပုၢ်ဒဲးဒိဖိခွါဂ့ၤတဂၤ ဟဲမၤစၢၤတၢ်မၤနီၤ, ဟဲမၤစၢၤကၠီပိၢ်တၢ်မၤဒီး ပှၤကၠီပိၢ်တဂၤမၤပ့ၢ်ဘၣ်နီၤ, ပ့ၢ်ဘၣ်ပှၤ, မၤမၤဝဲမၤဝဲကဲကဲ ပှၤဘၣ်ဖိသၣ်ကီၢ်စဲးလီၤဝဲဒၣ်, ကမုၢ်နီၤန့ၣ်နီၤကဲ အဝဲပာ်တ့ၢ် ညါဒီဒီဒူၣ်ဒီးပှၤ ညါပာ်ဒီလဲၤလဲၤ, ကီၢ်ဆၢထံ တၢ်တခါအံၤ အကဲ တၢ်ဆၢထံနီၤ, တၢ်ဆၢထံန့ၣ် လဲၤပာ်လၢတူၢ်ယံၤပူၤန့ၣ်, လဲၤပာ်လၢတူၢ်ယံၤန့ၣ် အကဲဒၣ်ယဲၢ်ကဲနီၤ, တၢ်ကိးယဲနီၤ ဝဲချံချံချံဝံၤမး, အကဲလဲၣ်, ဝဲလၢ နုာ်လၢဂ့ၤလၢဂ့ၤနီၤ, အံၤနီၤ ကွၢ်လၢ မ့ၢ်ကဲဘူၣ်ကလဲၤနီၤ မ့ၢ်ဆံးလၢ မုၢ်ခီၣ်ထံးန့ၣ် ဘၣ်ကီၢ်ချံမုၢ်ခီၣ်ထံး ဖါတံၢ်ကလဲၣ်ပၢ်, မုၢ်ခီၣ်ထံးန့ၣ် ဟဲယၤလၢဖံ လၢချံဒဲန့ၣ်, ပုၢ်ဒဲဂၤန့ၣ် အကဲချံကစၢ်အံၤနီၤ, နီၢ်ချံကနၤအံၤ နီၢ်ချံ, အဝဲလဲၤဟးဂၢၢ်ပှၤကညီအံၤနီၤ, ဟးဂၢၢ်ပှၤကညီလၢထံလီၤဆူလဲၣ်, လဲၤယလၢဖံကၠီၤစိတဂၤနီၤ, အဝဲဟးဂၢၢ်ပှၤကညီ လၢထံလီၤဆူနီၤ, ဒ်သိးပှၤလဲၤဘၣ်ဘၣ်ဒ်ယၤ, ပုၢ်ဖိဖိနီၤ, အဝဲကဲထံလီၤဆူကျ့ဖိကျိနီၤ လၢတၢ်ယီၤတစဲးမးနီၤ, ကလဲၤဟံးဒုးကွၢ်နီၤ, ထံလီၤဆူကျ့ဖိကျိန့ၣ် မၤလဲၤကလဲၤဟံးဒုးကွၢ်နီၤ ပုၢ်ဖိဖိနီၤ, အကဲထံလီၤဆူတခါန့ၣ် အကဲလၢပှၤကညီကီၢ်နီၤ, အကဲလၢပှၤကညီကီၢ်ပာ်, ကီၢ်ရ့ၣ် ကီၢ်ရ့ၣ်တပာ်နီၤ, လၢတၢ်လၢပူၤန့ၣ် ပှၤကညီတၢ်ကိၢ်ကဲန့ၣ် ဟဲဒီဒူၣ်ဃီ, ပှၤမုၣ်ကနီၤဖိသၣ်ခွါလဲၤလဲၤ, အိၣ်လၢဆၢဒိတၢ်ဂီၤမူကါအိၣ်က့ၤညါဒိ video လၢထံနီၤနီၤ, ပှၤချံတံၢ်လၢညီလၢထံ ညီလၢထံတဘူၣ်ဘၣ်အိၣ်တနီၤ, ဝဲထံဘူး ဝဲညီနီၤပျုၢ်ပျုၢ်ပျုၢ်လဲၣ်, အကဲတၢ်ကိၢ်ခါနီၤ ပုၢ်ဖိဖိ, တၢ်ကိၢ်ခါန့ၣ် ဘၣ်လၢ လါတၢ် လါတၢ်လါ လါတၢ်လါတဘ့ၣ်န့ၣ်နီၤ ပုၢ်ဖိဖိ, ပှၤကညီ ပှၤကညီ အကဲပှၤကညီလၢယိၤကီၢ်တဖၣ် လၢပှၤကညီကီၢ်တဖၣ် ဟဲဟးလိာ်ကွဲဒီဒူၣ်နီၤ, ဟဲဟးလိာ်ကွဲလၢထံလီၤဆူန့ၣ် ပှၤကညီတဂၤအီၣ်ခံအီဃီဖးယံာ်ယံာ်နီၤ ပုၢ်ဖိဖိ ဟဲဟးလိာ်ကွဲ, ဟဲဟးလိာ်ကွဲန့ၣ် လဲၤတဘၣ်ဘၣ်ဒီးအံၤ ပုၢ်ဒဲဂၤဟးဂ့ၤနီၤ, ဟဲဘၣ်, အဝဲထီၣ်ကစၢ်န့ၣ် လၢဘၣ်ထီၣ်ကစၢ်န့ၣ် ကဝဲကစၢ်ခံဖျၢၣ်, ဘၣ်လီၤတဖျၢၣ်လီၤ, ထီၣ်ကစၢ်ခံဖျၢၣ် မ့ၢ်တကါချံကဲမး အညီအိၣ်လၢမ့ၢ်လၢမုၢ်ဟဲလၢကွဲ ဟဲဘၣ်ဘၣ်ဒီး ဟဲလၢ ဟဲစၢၤ, တၢ်ဝဲသးကွၢ် တလၢမ့ၢ်လၢမုၢ်ဘၣ်န့ၣ် တၢ်အဂ့ၤဂ့ၤမးလၢ ထံယီၤဘၣ်ဒၣ်, ထံယီၤဘၣ်ဒၣ်, ပုၢ်ဖိဖိ ဝံၣ်မးနီၤ ဝံၣ်မး, တၢ်အီၣ်တမံၤဝံၣ်မးနီၤ ပုၢ်ဖိဖိ, ဖမုၢ်ကီအီၣ်မ့ၤအီၣ်မ့ၤအီၣ်ခီနီၤ ခီနီၤသၢပဲနီၤ ခီနီၤသၢပဲ, သၢပဲစးလဲၣ်, သၢပဲ ဟါဘး, ပဲယဲၢ်ဘးနီၤ, တပဲယဲၢ်ဘးနီၤ ယဲၢ်ဘးန့ၣ် အကဲ က့ယိာ်နီၤ တပဲန့ၣ် အီၣ်တဘျဲၣ်ဒီး ဘၣ်သၢပဲအီၤ လွံၢ်ပဲန့ၣ် အီၣ်ဘျဲၣ်ကဲး, ပုၢ်ဖိဝဲၢ်ဖိလၢ ဟံးဒုးကွၢ်ဒီး, ယပုၢ်ဖိဝဲၢ်ဖိ, လၢန့ၣ်ကစၢၢ်လၢန့ၣ်ဒံးဧါ, အကဲပှၤကညီကီၢ်နီၤ ပုၢ်ဖိဝဲၢ်ဖိ, ယအိၣ်တၢ်လီၢ်တပၤအံၤ, ဘိဘိလၢပှၤကညီကီၢ်နီၤ, ယအိၣ်လၢယိၤကီၢ်တပၤ ယကစၢ်န့ၣ်ကဲပိၢ်နီၤ, ပုၢ်ဒ့ဂၤကဲပှၤကညီ, ယန့ၢ်မါလၢပှၤကညီနီၤ, ယန့ၢ်မါသီသီခါ ယတဲပှၤကညီတဘၣ်ဘၣ်နီၤ ပုၢ်ဖိဝဲၢ်ဖိ, လၢခံမးနီၤ လၢခံလၢခံ, ယတဲပှၤကညီဘၣ်နီၤ, မ့ၢ် ယတဲယမါ ယတဲလၢယိၤလၢလဲၣ်နီၤ ပှၤအိၣ်လၢယိၤကျါဒီး, ပှၤဒိၣ်ယိၤကျါနီၤ ယကစၢ်န့ၣ် အီၣ်ဖျဲၣ်ယိၤကျါနီၤ အီၣ်ဖျဲၣ်ယိၤကီၢ်, အီၣ်ဖျဲၣ်ယိၤကီၢ်, အိၣ်လၢယိၤကျါနီၤ, တဲဘၣ်လၢတဲဘၣ်လၢယိၤကဲနီၤ, ယခွါ ယမ့ၢ်တဲ မုၢ်ဆ့ၣ်ဆ့ၣ်တဲမုၣ်ကနီၤဘၣ်မးလီၤ တဲယမုၣ်မးလီၤ ယမုၣ်န့ၣ် ပှၤတဲယၤကိးမုၢ်နံၤလီၤ, လၢတဲယဘၣ်တစဲးခံကဲလီၤဝဲဒၣ် မုၢ်ဖါတံၢ်ဧၢ, မ့ၢ်အီၣ်မိၢ်ဒိဝဲဒၣ် ဟဲသ့, အဝဲ ယမုၣ် ယမုၣ် ယမုၣ်, နကွၢ်က့ၤဧါ, ဂ့ၤမး အိၣ်လၢ ဆဲမးမး, လၢဆဲမးန့ၣ်, ဆဲမးကံၢ်မဲမ့ၢ်, ဆဲမးန့ၣ်လၢယိၤဟီနီၤ, လၢပှၤကညီ လၢပှၤကညီန့ၣ် ပှၤကိးဝဲကံၢ်မဲနီၤ ကံၢ်မဲတပၤ, ကံၢ်မဲန့ၣ်လၢပှၤကညီတၢ်တဲနီၤ အမ့ၢ်လၢဆဲမးန့ၣ် အကဲယိၤတၢ်တဲနီၤ ပုၢ်ဖိဝဲၢ်ဖိနီၤ အဝဲအဖုမုၣ်န့ၣ် အမိၢ်တဲဝဲ, အမိၢ်ဒိအဖုမုၣ်နီၤ အမိၢ်, အဖုမုၣ်ကွဲးအံၤတံၤမး အဝဲအမိၢ်ယီၤက့ဘၣ်, အမ့ၢ်သးန့ၣ်ဒ်သိး အမ့ၢ်အဲၣ်ဝဲလၢပကွဲးဒိအံၤတံၤမး, အမိၢ်န့ၣ် အဝဲကံလၢထူၣ်ဝဲဒီး အဖီၣ်သ့ၣ်ကံလၢတစဲးနမဲာ်ဝဲဒီး, မ့ၢ်တၢ်မိၢ်တၢ်ဘီပအီၣ်မး ပအီၣ်ဘှံးဒီး, နါစိၤဧါ, တဘျုးကံမးနီၤ မးနီၤ ကဲဝဲတဘျုးခါနီၤ တဘျုးခါ, ပုၢ်ဝဲၢ်ဖိ, ယနီၤ ဖုခွဲးအိၣ်ဖုနီၤ, ဖုဒ့ဂၤအီတဘျုးဆိမး, လၢဖုဟဲတဘျုးန့ၣ် အီတဘျုးခါနီၤ, ပှၤ ယအီပယၤခံသ့သ့ဒီး ဖုခွဲးဖိ, ယအီဒၣ်န့ၣ်အဆၢနီၤ တဘျုးဆၢနီၤ, ပှၤတၢ်ချံခါ, အံၤလၢယိၤကီၢ်တပၤန့ၣ် တၢ်ချံခါနီၤ, တၢ်ချံ နကွၢ်န့ၣ်တၢ်အၢညါနီၤ ဖုခွဲးအိၣ်ဖိနီၤ, ဝဲမၤတဒ်သိးမူခိၣ်စူၤနီၤ, တစူၤဘၣ်နီၤ ဖုခွဲးအိၣ်ဖိ, ပှၤယိၤကီၢ်တပၤန့ၣ် လဲၤ လဲၤယၤဘ့ အဝဲကဲဒ်သိး ပှၤလၢယိၤတၢ်တဲန့ၣ် ထမဆၣ်နီၤ, ထမဆၣ် ထမဆၣ်န့ၣ် အလဲၤယၤဘ့ တဘၣ်ဂီၢ်လီၤမးနီၤ, တၢ်ချံခါတချံဘၣ်နီၤ, တၢ်ကိၢ်ခါလီၤမူခိၣ်စူၤနီၤ အလဲၤယၤနီၤ, ဘၣ်လၢ တၢ်စူၤခါလီၤတၢ်ကိၢ်နီၤ အဝဲခိးလဲၤလံလံနီၤ ဖုခွဲးအိၣ်ဖိ, ကဲ စးမၤတၢ်မၤလီၤယၤ, ယဖုခွဲးအိၣ်ဖိနီၤ ကစးမၤတၢ်မၤလီၤ, ကွၢ်ထံၣ်နီၤ ဖုခွဲးအိၣ်ဖိ, ကွၢ်မ့ၢ်ဂ့ၤ ကိးလၢကိးဆဲးနီၤ, ကိးလၢကိးဆဲး အံၤနီၤ ဖုခွဲးအိၣ်ဖိနီၤ, အံၤစးမၤတၢ်မၤလီၤ, မၤဝံၤ, ကမၤဝံၤတၢ်မၤနီၤ ဖုခွဲးအိၣ်ဖိနီၤ, မၤတၢ်မၤဝံၤ ကက့ၤအီၣ်မ့ၤလၢဟံၣ်နီၤ, က့ၤလၢဟံၣ်မး ကအီၣ်မ့ၤမတၤဒ်လဲၣ် ကဖီအီၣ်မတၤဒ်လဲၣ် အိးခိးကွၢ်ထံၣ်နီၤ ဖုခွဲးအိၣ်ဖိနီၤ. ယနီၤ ပုၢ်ဖိဝဲၢ်ဖိ, ပှၤဘီးကံဒီဒူၣ်ထံၣ်ဧါလံန့ၣ်, တီဘီးကံထူဝံၤလံနီၤ, ပှၤအီၣ်ဘှံးတကၠိ အီၣ်ဘှံးတကၠိမ့ၢ် က့ၤအီၣ်မ့ၤလီၤ က့ၤအီၣ်ကွၢ်ထံၣ်နီၤ, ဘၣ်တကွီၢ်နီၤ ပုၢ်ဖိဝဲၢ်ဖိနီၤ, နမၤမနုၤတၢ်, အံၤ ယပုၢ်ဒ့ဟံၣ်အီၤဒီးတဘျုးလံ, တၢ်ခါတဘျုးလံနီၤ, တၢ်တခါန့ၣ်, တၢ်ခါပှၤကိးလၢကိညၣ်နီၤ, ကိညၣ်န့ၣ် ပယီၤတၢ်တဲနီၤ, မ့ၢ်လၢယိၤန့ၣ်, လၢယိၤန့ၣ် ပှၤကိးဝဲလၢ မး, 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 ယတၢ်ခါပယီၤဒီး ပှၤကိးလၢဒီး, အမ့ၢ်လၢပှၤကညီကိးတဘျုး, တဘျုးညါ တဘျုးညါနီၤ, သ့ၣ်သၣ်, လၢယိၤန့ၣ်မး, အမ့ၢ်လၢပယီၤန့ၣ် ကိသံ, လၢဖျၢၣ်န့ၣ်သ့ၣ်သၣ် မ့ၢ်ပှၤတံၢ်နီၤ ပှၤလီၤဘဲဘျုး ပှၤဖးထီၣ်မး ပှၤဝံၤလံနီၤ, လၢပသးတဘျုးယဲ ပှၤလၢယမ့ၢ်ဘီလဲၤလံ, မုၢ်ကနၣ်ယဲဆိလၢၤဘၣ်နီၤ, မ့ၢ်ပှၤတံၢ်ခိးလၢ သုမ့ၢ်ကွၢ်ယၤတၢ်မူကါမ့ၢ်ဂ့ၤဒီး ကိးလၢကိးဆဲး, subscribe ယနီၤ, ဝံၤဒီး အိၣ်တခါဒံးကိးယၤကိးလဲၣ်, ကိး like ကိး share ကိး subscribe, subscribe ဝံၤဒီး အိၣ်ဒံး အိၣ်တခါဒံး ကိး ติดต่อ မ့ၢ်ဘၣ် ကွၢ် ติดตาม ယနီၤ, ติดตาม ယတၢ်မူကါမ့ၢ်ကွၢ်မ့ၢ်ဂ့ၤဒီး ညီလၢကိးဆဲးခိၣ်လၢ ကီၢ်ချၢလၢဘီကီးဒီး မ့ၢ်ပှၤတံၢ်ဖိဒိၣ်ကၠီလံၤ, ပုၢ်ဝဲၢ်ကၠီလံၤကိးဂၤဒဲး, နုာ်လၢဂ့ၤ ဟးလၢဂ့ၤနီၤ, ပုၢ်ဝဲၢ်, တၢ်ညါအံၤ ဝံၤလံ, မုၢ်တုၤလၢမုၢ်ဘၣ်လီၤဝဲန့ၣ် က့ၤလၢဟး ကမ့ၢ်တံၢ်လၢချံဒဲး ကွၢ်ကီၢ်စူၣ်ချံ က့ၤလီၤ ပုၢ်ဖိဝဲၢ်ဖိနီၤ. ယနီၤ ပုၢ်ဖိဝဲၢ်ဖိနီၤ ဟဲက့ၤတုၤလၢဟံၣ်လံ, ယကတ့တၢ်အီၣ်လီၤနီၤ. ပုၢ်ဖိဝဲၢ်ဖိ ဘၣ်တဘၣ်ဘၣ်နီၤ, ဝဲပှၤမူပှၢ်လၢပှဲၤညၣ်ကိၢ်ဒံး ညၣ်ကိၢ်တအိၣ်ဘၣ်နီၤ, ဆိကမိၣ်ကတိၤမ့ၢ်တိၤထံၣ်ဒီး ညၣ်ကိၢ်တအိၣ်ဒီး, ဘၣ်နီတမံၤဘၣ် ပုၢ်ဖိဝဲၢ်ဖိနီၤ ညၣ်ကိၢ်တအိၣ်ဘၣ် ကမၤတၢ်လၢ အထီၣ်နၢ်ကုလဲၤသုးနီၤ, အဝဲကလဲၤသုးဆဲးလဲၣ် အခီၣ်ကွၢ်ဘၣ်တကိးနီၤ ပုၢ်ဖိဝဲၢ်ဖိနီၤ. ယနီၤ ပုၢ်ဖိဝဲၢ်ဖိနီၤ, တၢ်တခါအံၤ ယိၤကိးဝဲ ဖၣ်ခုဆဲးနီၤ, ဖၣ်ခုဆဲး, တဲပှၤကညီကိးယၤတဲတဘၣ်ဘၣ်, ပှၤကညီကိးခုဆဲးယၤတဲတဘၣ်ဘၣ်နီၤ, အံၤ ကလဲၤသုး ကလဲၤသုးထီၣ် ထီၣ် နၢ်ကုနီၤ, ပှၤမၤဖၣ်ခုဆဲး ပသ့ၣ်သၣ်ဝါနီၤ, ဒီးပသ့ၣ်သၣ်ဝီၤလၢအဒိၣ်ကါနီၤ, တၢ်ခါပသ့ၣ်သၣ်ဝီၤလၢအဒိၣ်ကါ, ဒီးပသ့ၣ်သၣ်ဝီၤနီၤ, ဒီးတမူကျ့ တၢ်ခါလၢ ယွၤဆံ ပှၤဆံသၣ် လၢနီၢ်ဝၤဖိနီၤ, တၢ်ခါအံၤဆံထံၣ်နီၤ, ယပုၢ်ဝဲၢ်ဖိလၢကမၤပၠးလၢ ကွၢ်နီၤ, ကွၢ်ဘၣ်တကိးနီၤ, ပုၢ်ဖိဝဲၢ်ဖိ မုၢ်ဂၤဖးတံၢ်အိၣ်လၢ ကီၢ်ချၢအိၣ်လၢ ယိၤကီၢ်တဲတဘၣ်မးနီၤ, အံၤကွၢ်ဒိနီၤ, ပှၤလၢကတ့အီၣ်တၢ်အီၣ်န့ၣ်, တၢ်ခါယိၤတၢ်အီၣ်နီၤ, ပှၤကညီတၢ်အီၣ်တမ့ၢ်မးနီၤ, ယိၤတၢ်အီၣ် ဘီခီလီၤဖးဒိၣ်နီၤ, ခီလီၤဖးဒိၣ် အီၣ်လီၤဝံၤဒီးအံၤသ့ဘၣ်အံၤနီၤ, အံၤ ခီလီၤ နီၢ်ဝၤဖိနီၤ. န့ၣ် ဘၣ်ဘံၣ်လၢ ဝံၤန့ၣ် ဖီလီၤ ပသ့ၣ်သၣ်တခါအံၤ ပသ့ၣ်သၣ်ဝါ, ဝါတမ့ၢ်ဝဲနီၤ, ပသ့ၣ်သၣ်ယိၤကွၢ်ဝဲနီၤ, တဒိကနၤ အဝဲတခါမးလၢဆၢဆၢနီၤ, အဝဲန့ၣ် အံၤနီၤ သ့ၣ်ဒီးတၢ်တတိၢ်ခဲလၢာ်နီၤ ပုၢ်ဖိဝဲၢ်ဖိနီၤ. ဃီဒီးပသ့ၣ်သၣ်ဝဲနီၤ ပုၢ်ဖိဝဲၢ်ဖိ, အဝဲမၤလၢ သုတကဲဘၣ်သံထွဲနီၤ, ထီၣ်နါကုမံၤလံနီၤ, ပုၢ်ဖိဝဲၢ်ဖိလဲၣ်, ဘၣ်ဘျၢခုၣ်လီၤကဲနီၤ ပုၢ်ဖိဝဲၢ်ဖိ ဘၣ်ကွဲညါ, ထီၣ်ညၣ်ထီၣ်ဘဲထီၣ်နါကုနီၤ, ဝဲပၢ်ဟၢခဲလၢာ်နီၤ, ပုၢ်ဖိဝဲၢ်ဖိလဲၣ် ထီၣ်နါကု ထီၣ်ဘဲထီၣ်ညၣ်ပၢ်ခဲလၢာ်နီၤ. အိ မၤတကိၢ်ကဲနီၤ ပုၢ်ဖိဝဲၢ်ဖိ, ပှၤပုၢ်ဖိဝဲၢ်ဖိ ကမၤခုၣ်လီၤကဲနီၤ, ကမၤခုၣ်လီၤခုၣ်လီၤဂ့ၤမးခီလီၤနီၤ, ပှၤကိၢ်ဒိၣ်လၢနီၤ. ပှၤခုၣ်လီၤန့ၣ်နီၤ ပုၢ်ဖိဝဲၢ်ဖိ, ဖီလီၤလီၤ, တကးအညၣ်နီၤ, တကးအညၣ်, လၢကွဲ လၢကွဲတုၤဝဲ, လၢကွဲ မဲာ်တီ, လၢသဲပီနီၤ, သဲပီ အကဲထီၣ်ဝါ, ထီၣ်ဝါ, အံၤပုၢ်ဖိဝဲၢ်ဖိနီၤ, ဖီလီၤဝံၤလံ, အံၤကသ့လီၤ, တၢ်ခါအံၤအံသၣ်ဆၢနီၤ, တၢ်ခါအံၤအံသၣ်ဆၢ, အံၤပုၢ်ဖိဝဲၢ်ဖိလဲၣ် တၢ်ခါအံၤအံသၣ်ဆၢနီၤ, အံၤသၣ်ဆၢခါလၢအဝီၤတကါနီၤ, ပှၤအဝၤမၤဖဲဘၣ် ဘၣ်သ့လီၤအံၤသၣ်ဆၢနီၤ, တၢ်ဆၢဝံၤန့ၣ် အံၤတၢ်ခါအံၤ, တၢ်ခါ ဆိကမိၣ်နီၤ, ဆိကမိၣ်, မၤဆၢလၢဆိကမိၣ်ကဲ တၢ်ခါအံၤသၣ်နီၤ, တလၢအံၤသၣ်ကဲနီၤ, ပုၢ်ဖိဝဲၢ်ဖိနီၤ အံၤသၣ်ကလံ ဘၣ်သ့ၣ်လၢ, အံၤနီၤ ကသ့ဒီး မုၢ်သၣ်ကမူတကဲနီၤ, မုၢ်သၣ်ကမူ ဒ်သိးအဝဲနီၤမူဒံးဧါ မၤအါဒိၣ်တလၢဘၣ်ဟဲ, တၢ်ခါစီဖိခးနီၤ, စီဖိခးဖိဖိဝဲၢ်ဖိ, အံၤ ဘၣ်မၤစီဖိခး, မၤနၢ်ပျၢ်တကဲနီၤ, နၢ်ပျၢ်ကဲအံသၣ်ထံးနီၤ. မၤလၢတမူကျ့သၣ်, အံၤတမူကျ့သၣ်န့ၣ်နီၤ ပုၢ်ဖိဝဲၢ်ဖိလဲၣ်, တၢ်တခါဘၣ်ပာ်နီၤ, တၢ်တခါပာ်ဘၣ်ဒီး, အယၤသၣ်ဘၣ်မးလၢာ်နီၤ ပုၢ်ဖိဝဲၢ်ဖိလဲၣ်. မၤခံဖျၢၣ်နီၤ. ပှၤ တဘျီဖိပှဲၤကလဲာ်မးနီၤ ပှဲၤဖိလၢ မၤမၤတပှၢ်နီၤ တၢ်မၤန့ၣ် အီၣ်ဒံး ဘၣ်အီၣ်ဒံးဘၣ်အီၣ်ကကးနီၤ ပှဲၤဖိနီၤ. အီၣ်ဒံးကကးလၢ မူတၢ်ဟဲမ့ၢ်ထံၣ်လီၤတဂ့ၤ. ပုၢ်ဒ့ဆဲးမဲာ်တဲလၢဟဲတဟဲဘၣ်နီၤ ပှဲၤဖိတၢ်ကတဟဲဘၣ်. တဟဲဘၣ်ကွၢ် တဟဲဘၣ်န့ၣ် ခွါမ့ၢ်ထံၣ် ပှဲၤဖိနီၤ ပှၤကစၢ်စုလၢနဲအီၣ်ဘူးလံနီၤ ပှၤစုတဲတဘၣ်ဘၣ် မ့ၢ်ကစၢ်စုနဲအီၣ်ဘူးလံ. မၤမုၢ်နီၢ်စုမုၢ်နီၢ်စုတအိၣ်ဘၣ်နီၤ ပှဲၤဖိ ပုၢ်ဒ့ဆဲးမဲာ် လၢမုၢ်နီၢ်စုမုၢ်နီၢ်စု မုၢ်နီၢ်စုန့ၣ် အစုလီၢ်ခံစဲးမး အစုလီၢ်ခံစဲးနီၤ မၤကၠီစုလီၢ်တယံာ်န့ၣ် ပှၤပူဖိဖိ စၢကွၢ်ထံနီၤ ပူဖိဖိနီၤ ဆ့ကွၢ်ထံနီၤ. ပှၤ ထံဆၢနီၤ ပူဖိဖိ ပှၤကနၤလီၤ ကစၢ်စုလီၢ်ကနၤနီၤ မ့ၢ်ပှၤ ပုၢ်ဒ့အီၣ်ကွၢ်ဒ် ဝံၤတဝံၤတဲတဘၣ်ဘၣ်နီၤ အမ့ၢ်နီၤ ပူဖိဖိ ပူဖိဖိန့ၣ် ကွၢ်လီၤအီၣ်မးန့ၣ် သ့ၣ်ညါဘၣ် ပှၤညီကွၢ်လီၤအီၣ်တဲတဘၣ်မး ယကစၢ်ကွၢ်လီၤအီၣ်နီၤ ယကစၢ်တဲအီၣ်ဝံၣ်မးနီၤ ပူဖိဖိနီၤ တၢ်တဘ့ၣ်ဟဲ အံၤနီၤ ပူဖိဖိနီၤ ကအီၣ်မ့ၢ်လီၤနီၤ တၢ်တခါအံၤ ထီၣ်နၢ်ကုာ်ထီၣ်ဘ့ၣ်ထီၣ်ညၣ်လၢသၢနီၤ အံၤတၢ်တခါအံၤ မူတိၢ် မူတိၢ်တဖံသၣ်နီၤ တၢ်ဒိးတလၢ်လံ အံၤတၢ်တခါအံၤထီၣ် ပသံဒီးချံအီၣ်နီၤ ချီအီၣ်နီၤ လၢမ့ၢ်အီၣ်ယၤမ့ၢ် အီၣ်မ့ၢ်လီၤနီၤ ပူဖိဖိနီၤ. ပှၤပူဖိဖိနီၤ အီၣ်မ့ၢ်လီၤနီၤ ပူဖိဖိမုၢ်အဖါတံၢ် အီၣ်ဘူးအီယံၤ ဟဲ အီၣ်မ့ၢ်ဘၣ်တကိးန့ၣ်နီၤ ပူဖိဖိနီၤ. နီၢ်တၢ် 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 နီၢ်မ့ၢ်ဝံၤဧါ ကတၢၢ်နီၤ မ့ၢ်ဧါ ဝံၣ်န့ၣ် ဝံၣ်ဖိလဲၣ်ဒီး ကတၢၢ်နီၤ ကလီကဆၢ စကဲနီၤ ကွၢ်ယတၢ်မူကမ့ၢ်န့ၣ် ကွၢ်ယတၢ်မူကမ့ၢ်အါကဲကဲ ကသံတၢ်ယၤဒ်နီၤ ဝံၣ်မး တၢ်ဂၤတဖံလၢ်နီၤ ပူဖိဖိ တဖံဒီး မၤယၤကၠီတၢ်မံၤ ဝါ ပူဖိဝဲဖိနီၤ အီၣ်အီၣ်ကကးနီၤ ဝဲလၢခါအီၣ်မ့ၢ်လၢဝဲလၢ အီၣ်မ့ၢ်လၢဝဲလၢကဲဝဲကဲ အမၤမၤဒီး မၤတဘၣ်နီၤ တၢ်ကူၣ်ဘၣ်ဒံးဘၣ်ယါတဒံးနီၤ ပူဖိဝဲဖိနီၤ. ပူဖိဝဲဖိ မုၢ်အဖါတံၢ် ဖံဖု လၢဘၣ်လၢအီၣ်ထီၣ် ထီၣ်နၢ်ကုာ်လဲၤသၢ ထီၣ်ညၣ်လဲၤသၢနီၤ မၤဒိယမၤနီၤ ကွံမးနီၤ တၢ်ခါကဲယိၤလဲၤသၢနီၤ ယိၤလဲၤသၢတၢ်အိၣ်နီၤ ယိၤလဲၤသၢ ကဲယိၤတၢ်အိၣ်နီၤ. ယၤ ကဲန့ၣ်ဝံၤမး မ့ၢ်ဖးမုၢ်တၢ်မ့ၢ်ဟဲဒီးပှၤဒုး တ့ဒိၣ်ဒိၣ်ဝံၤလဲၣ် ကဲန့ၣ်ကၠီဒီး မၤတမုာ်ဘၣ်. တဘျီ ပှၤပိာ်ဘၣ်ပိာ်ပှၤလၢ ပှၤတခွးလၢပှၤမၤလီၤတခွးလီၤ. ပှၤဘၣ်ယၤဖီၣ်နီၣ်မၤလီၤထူယံၤပှၤ. ပှၤဖုဖိဝဲၢ်ဖိနီၤ, ခဲအံၤဟးလၢကွၢ်ကျါဟးတချုးဘၣ်နီၤ, ဖုဖိဝဲၢ်ဖိနီၤ, ဘၣ်မၤတၢ်မၤနီၤ, ဘၣ်မၤဝံၤ, အဝဲ ဘၣ်မၤဝံၤတၢ်မၤနီၤ, ယဘီခံတခါအံၤ, ယကျီပာ်ထူၣ်နီၤ, ယနံၣ်ထီၣ်သီမး, နံၣ်ထီၣ်သီတလၢမးနီၤ, အဝဲယခူၣ်တံၢ်, ယခူၣ်တံၢ်, ယခူၣ်အတံၢ်န့ၣ် အီၣ်ကွၢ်ဘၣ်တကွၢ်ဒီး, ဖုဖိဝဲၢ်ဖိမုၢ်ဖါတံၢ်, ဖံဖုကိးဂၤဒဲး. မုၢ်ဂၤဖါတံၢ် ဖုဖိဝဲၢ်ဖိ, ဖံဖုလဲၣ်, အိၣ်လၢကီၢ်ချၢဘၣ်နီၤ, ဘၣ်လၢတံၢ်တၢ်အီၣ်ယိၤတၢ်အီၣ်နီၤ, ဖးကဖး, ဝဲ ဖးဖံကဲ, ကဲခ့ဝါ, ကဲပၢ်, ယမ်, ဘၣ်လၢအီၣ်တၢ်အီၣ်န့ၣ်နီၤ, တ့တသ့ဘၣ်, comment လၢယ video နီၤ, လၢယ video ဖီလာ်န့ၣ်, ယတ့ဘၣ်မးနီၤ, တၢ်အီၣ်ယမၤဘၣ်ခဲလၢာ်နီၤ. ယကမၤလိလီၤတၢ်အီၣ်ယိာ်နီၤ, ပှၤလၢဘၣ်လၢထံၣ်န့ၣ် အဝဲ ဘၣ်လၢထံၣ်တၢ်အီၣ်ယၤန့ၣ် အဝဲ comment, အဝဲ comment တၢ် clip နီၤ. အဘျုးတဲတချုးလီၤ, အဘျုးတဲတချုးဘၣ်နီၤ. ပတဲမ့ၢ်ဖိသၣ်လံဧါ, ဘၣ်ဒီးမ့ၢ်လၢတကဲမး, လၢခံလီၤကွၢ်နီၤ. ပှၤဘၣ်ကနၣ် ပှၤဒ်တလံၤပှၤလၢ မ့ၢ်မၤသဲလၢခီဒီးပှၤပ့ၢ်ဘၣ် သဲလၢခီဒီး ကဘၣ်ကးဒိၣ်လၢဒၣ် ပူလၢတလံၤပှၤ ကလီကဆဲးယဲနီၤပှၤ ကတံာ်တာ်ယဲညါပှၤ မ့ၢ်လၢကီၢ်ချၢလၢကီၢ်ယံၤလၢကံမဲ မဲဆီးသ့ၣ်နီၤ ပဝဲ မုၢ်ဂၤဖါတံၢ်တလံၤ ဝဲဒီး နုာ်လၢဂ့ၤလၢဂ့ၤနီၤ ကတံာ်တာ်ယဲနီၤ ကလီကဆဲး ကတံာ်တာ်နီၤ. ဝါ ဖုဖိဝဲၢ်ဖိနီၤ အမ့ၢ်အီထံဝံၤလံ, ဝါ အီထီၣ်နၢ်ကုထီၣ်ဘ့ၣ်ထီၣ်ညါခါဝံၤမး ဝံၤမး, ဝံၤမးဝါ လၢ ပှၤကးတက့ၢ်ပှၤ, အမ့ၢ်ဝဲကးတက့ၢ်, တၢ်အီၣ်ဒံးလီၤ ဒိၣ်ဒိၣ်နီၢ်က့ဒီးပှၤ, အံၤနီၤ ဖုဖိဝဲၢ်ဖိနီၤ, ကမၤကတၢၢ်တၢ်ဂီၤမူဒ်အံၤနီၤ, ဖုဖိဝဲၢ်ဖိ မုၢ်ဂၤဖါတံၢ် ဖံဖုလၢကွၢ်ယတၢ်ဂီၤမူန့ၣ် အိၣ်ဆူၣ်အိၣ်ချ့, မ်စံးဘျုးယထီထီနီၤ, ပှၤထံၣ်ယတၢ်ဂီၤမူန့ၣ် အဝဲဝံသးစူၤ ကိး subscribe နီၤ, subscribe ပိာ်လိနီၤ ပိာ်လိ ကိး like ဒီးကိးပိာ်လိလီၤနီၤ, ကိး like ကိး share ကိး subscribe ဝဲဒီး ကိးတံာ်တာ် ကိးတံာ်တာ်ယဲနီၤ, ကိး subscribe ကိးတံာ်တာ်ယဲ, ကိးတံာ်တာ်မ့ၢ်အါန့ၣ်ဒီး ဝဲဒီး ပတၢ်ကီစံးစံးဝဲလီၤဝဲဒၣ်, ပှၤကွၢ်တၢ်မ့ၢ်အါန့ၣ် တၢ်ဘျုးဖးဒိၣ်နီၤ, အိၣ်ဆူၣ်အိၣ်ချ့. တၢ်ဘျုးဒီးအဆိက့ၤပှၤဒဲး, တၢ်ဘျုးဆိက့ၤပှၤ, တၢ်ဘျုးဒီး Bye bye. Bye bye.